ဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဂီၤညါအံၤ ဟဲ update ကဒီးသုတၢ်ကစီၣ်အသီတခါကဒီးမ့ၢ်နီၤ, ဟဲ update ကဒီးဒီပုၢ်ဒီဝဲၢ် ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တခါအံၤဒုန့ၣ် ဆိကမိၣ်ဒီပုၢ်ဒီဝဲၢ်အါဂၤဒ်ကသ့ၣ်ညါတကိးတနီၤလံ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤဒုန့ၣ် အဝဲဒၣ် မုၢ်ကီးတၢ်ဂ့ၢ်တၢ်ကျိၤတၢ်ကစီၣ်ဟဲနုာ်လီၤဒီး ယဖးကွၢ်ကယီကယီဒီး တၢ်လီၤနံၤထီၣ်ယၤစ့ၢ်ကီးလီၤမ့ၢ်နီၤ. အခီပညီတၢ်ဂ့ၢ်တၢ်ကျိၤတၢ်ကစီၣ်လၢအဲၣ်ဒိးတဲပၠးဒီပုၢ်ဒီဝဲၢ်တနံၤညါအံၤန့ၣ် BGF နီၤ အပှၤကတိၤတၢ်ပၢ ခီပညီလၢပှၤလံၣ်တၢ်ပၢမ့ၢ်နီၤ, လၢပှၤလံၣ်အီၣ်တၢ်ပၢလၢအမ့ၢ်ဝဲဒၣ် နၢမီၤစီၤန့ၣ် တဲဝဲဒၣ်ဒ်လဲၣ်နီၤ, တဲဝဲဒၣ်လၢ အဝဲသ့ၣ်ကစးထီၣ်မၤဟါမၢ်မၤဟးဂီၤကွံာ်ဝဲဒၣ် ကၠၢဖၠး အတၢ်ဖံးတၢ်မၤအလီၢ်လၢရွှ့ၣ်ကိၣ်ကိၤဝ့ၢ်သီအပူၤန့ၣ်လီၤ. ဒီးတဲဝဲစ့ၢ်ကီးလၢတမ့ၢ်လၢကီၢ်အမဲရကၤဒီးတရူးတၢ်ဆီၣ်သနံးအဃိ အဝဲသ့ၣ်မၤဘၣ် တဲဝဲဒၣ်မ့ၢ်နီၤ, အဝဲသ့ၣ်နီၢ်ကစၢ်ဒၣ်ဝဲ ဆၢတဲာ်လီၤအသးလၢကမၤဝဲဒၣ် ကမၤဟါမၢ်မၤလီၤမၢ်ကွံာ်ဝဲကၠၢဖၠးတၢ်မၤလီၢ်သ့ၣ်တဖၣ်အံၤန့ၣ်လီၤ. တၢ်ဂ့ၢ်န့ၣ်ကလဲၤသးဒ်လဲၣ် ဒီပုၢ်ဒီဝဲၢ်ကနၣ်သကိးမ့ၢ်နီၤ. ကနၣ်မ့ၢ်ဝံၤဒီးသုဆၢတဲာ်က့ၤလၢသုကစၢ်ဝံၤလီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ဒ်အံၤမ့ၢ်နီၤ, တဲဝဲဒၣ်နီၤ ဘၣ်ဃးတၢ်ဂ့ၢ်ခိၣ်တီန့ၣ်ဒ်အံၤ ဘၣ်ဃးဒီးကညီကီၢ်စဲၣ်နီၤ မၠၣ်ဝတံၣ် အဟီၣ်ကဝီၤ ကလံၤစိးတပၤလၢကီၢ်ဆၢလၢအမ့ၢ်ဝဲကီၢ်ကၠီၣ်တဲၣ်ဒီးကီၢ်ပယီၤကီၢ်ဆၢလၢတၢ်သ့ၣ်ညါဝဲရွှ့ၣ်ကိၣ်ကိၤဝ့ၢ်သီအံၤ ကၠၢဖၠးတၢ်မၤလီၢ်တဖၣ် တၢ်ကစးထီၣ်မၤဟးဂီၤမၤလီၤမၢ်ဝဲန့ၣ် တမ့ၢ်လၢကီၢ်အမဲရကၤဒီးတရူးတဖၣ်တၢ်ဆီၣ်သနံးအဃိဘၣ်. ပဝဲဒၣ်ပကစၢ်ဒၣ်ဝဲ ပ BGF ပဆၢတဲာ်လၢပကမၤလီၤမၢ်အဃိ ဘၣ်တဲာ်ဘၣ်တီၤလၢတၢ်သီၣ်ထီၣ်ဃူလီၤလၢကီၢ်အမဲရကၤတၢ်ထုးထီၣ် တၢ်သိၣ်တၢ်သီစ့ၢ်ကီး ဒီးတရူးတၢ်ဆီၣ်သနံးသ့ၣ်တဖၣ်အဃိ တၢ်နီၢ်နီၢ်တခီန့ၣ် မ့ၢ်ဒၣ်ပကစၢ်ဒၣ်ဝဲဆၢတဲာ်လၢပကမၤဟးဂီၤ မၤလီၤမၢ်န့ၣ် BGF သုးခိၣ် ပှၤကတိၤတၢ်ပၢဒီး မ့ၢ်စ့ၢ်ကီးပှၤလံၣ်တၢ်ပၢမ့ၢ်နီၤ လၢအမ့ၢ်ဝဲ နၢမီၤစီၤ စံးဘၣ်ဝဲဒၣ်ကၠီၣ်တဲၣ်တၢ်ကစီၣ်တဖၣ်န့ၣ်လီၤ. တၢ်ဂ့ၢ်န့ၣ်ဒ်အံၤ ဆၢကတီၢ်ဖဲလါနိၣ်ဝ့ဘၢၣ် 17 သီ 2025 နံၣ်န့ၣ် ကၠီၣ်တဲၣ်တၢ်ကစီၣ်သန့သ့ၣ်တဖၣ် ဘၣ်တၢ်ကွဲမုာ်ဝဲလၢ BGF ဒီး ဖဲန့ၣ်န့ၣ် BGF ပှၤကတိၤတၢ်ပၢတဖၣ်စံးဝဲဒ်အံၤ ဖဲန့ၣ်မ့ၢ်နီၤ သုးမီၤစိရိၤ စုဒုၣ်စုတီၤအဖီလာ် BGF ပှၤလံၣ်တၢ်ပၢ နၢမီၤစီၤ စံးဘၣ်ဝဲဒၣ်ကၠီၣ်တဲၣ်ပှၤမၤတၢ်ကစီၣ်ဖိသ့ၣ်တဖၣ်န့ၣ်ဒ်အံၤ, တယံာ်လၢၤဘၣ်န့ၣ် ဖဲကညီကီၢ်စဲၣ်အပူၤ မၠၣ်ဝတံၣ်ဟီၣ်ကဝီၤရွှ့ၣ်ကိၣ်ကိၤဝ့ၢ်သီအပူၤန့ၣ် ကၠၢဖၠးတၢ်မၤလီၢ်တဖၣ် ပကစးထီၣ်မၤလီၤမၢ်ကွံာ် မၤလ့ၤမၤတဲာ်ကွံာ်မ့ၢ်နီၤ ခီပညီမၤလ့ၤမၤပျီကွံာ်တုၤလီၤတီၤလီၤန့ၣ်လီၤ တဲဝဲဒၣ်. ရွှ့ၣ်ကိၣ်ကိၤဟီၣ်ကဝီၤပူၤန့ၣ် ကၠၢဖၠးတၢ်မၤလီၢ်အိၣ်ဝဲဒၣ် 1000 တုၤလၢ 2000 အဘၢၣ်စၢၤဖဲန့ၣ်န့ၣ်လီၤ. ခီပညီတၢ်အိၣ်အတီၤတုၤန့ၣ်မ့ၢ်နီၤ ရွှ့ၣ်ကိၣ်ကိၤဝ့ၢ်သီပူၤန့ၣ် အိၣ်တုၤလၢ 1000 တုၤလၢ 2000 အဘၢၣ်စၢၤန့ၣ်လီၤ တဲဝဲဒၣ်. တၢ်သူၣ်ထီၣ်သ့ၣ်တဖၣ်အိၣ်ဝဲအါမးလီၤ. ဘၣ်ဃးဒီးကၠၢဖၠးတၢ်မၤလီၢ်တဖၣ်အံၤ ပတဒုးအိၣ်လၢၤနီတစဲးလၢၤဘၣ်ဒီး ပကမၤ ရှဲကွံာ်ဝဲတုၤလီၤတီၤလီၤန့ၣ်လီၤ. လၢတၢ်ကမၤဟးဂီၤမၤလီၤမၢ် မၤရှဲမၤပျီကွံာ် ကၠၢဖၠးအဂီၢ် ပဝဲဒၣ် BGF ပကပာ်ဖှိၣ်သးဒီး ပကီၢ်ပဒိၣ်အသုး သုးမီၤစိရိၤသ့ၣ်တဖၣ်န့ၣ်လီၤ. ပတၢ်မၤအံၤ တမ့ၢ်လၢ USA ဒီး China အတၢ်ဆီၣ်သနံးပှၤအဃိဘၣ်. ပဝဲဒၣ် BGF တၢ်ကရၢကရိ ပဆၢတဲာ်လီၤပသးလၢ ပကမၤရှဲမၤပျီကွံာ်န့ၣ်လီၤ တဲဝဲဒၣ်. မ့ၢ်ပှၤနာ်အီၤတနာ်အီၤတသ့ၣ်ညါဘၣ်. နၢမီၤစီၤ ဖျဲဝဲစ့လီၤမ့ၢ်နီၤ, အဝဲန့ၣ် နၢမီၤစီၤတဲဝဲဒ်န့ၣ် ဒီပုၢ်ဒီဝဲၢ်မ့ၢ်နီၤ. ဒီးတဲဝဲဒၣ်ဒ်လဲၣ်န့ၣ်နီၤ, တၢ်နီၢ်နီၢ်တခီန့ၣ် ရွှ့ၣ်ကိၣ်ကိၤဝ့ၢ်သီဟီၣ်ကဝီၤအံၤ ဒ်သိးဒီးတၢ်လဲၤထီၣ်လဲၤထီကအိၣ်ထီၣ်အဂီၢ် ဟီၣ်ကဝီၤတၢ်ဒိၣ်ထီၣ်ထီထီၣ်ကအိၣ်ထီၣ်အဂီၢ် ပသးလီဒီးပကွဲနုာ်လီၤဝဲပှၤထံဂုၤကီၢ်ဂၤတဖၣ် လၢကဟဲဘျၢလီၤတၢ်ဖံးတၢ်မၤကျိၤကျဲသနူဒီးကျိၣ်စ့ ဒီးတၢ်ဟဲမၤသကိးတၢ်ဒီးပှၤန့ၣ်လီၤ တဲဝဲဒၣ်. တၢ်ဂ့ၢ်အံၤအဖီခိၣ် တုၤမ့ၢ်ပှၤထံဂုၤကီၢ်ဂၤတဖၣ်အံၤ ဟဲနုာ်လီၤဒီး အဝဲသ့ၣ်သူဝဲတၢ်သ့တၢ်ဘၣ် တၢ်ကူၣ်ဘၣ်ကူၣ်သ့လၢပတီၢ်ထီတဖၣ်ဝံၤ ဟးလံၣ်အီၣ်လီအီၣ်ဝဲတၢ်လၢဟီၣ်ခိၣ်ဒီဖျၢၣ်ဝံၤ တၢ်ဂ့ၢ်အံၤဃုထီၣ်ဝဲကယီကယီဒီး ဒိၣ်ထီၣ်ထီထီၣ်ဝဲအဃိ ပပလီၢ်က့ၤပသးဒီးပသ့ၣ်ညါက့ၤတၢ်ဂ့ၢ်အံၤဖဲ 2025 နံၣ်အံၤ လီၤတံၢ်လီၤဆဲးန့ၣ်လီၤ. BGF န့ၣ် သ့ၣ်ညါက့ၤဝဲဒၣ်ဖဲ 2025 လီၤ. တၢ်လံၣ်အီၣ်လီအီၣ်န့ၣ် စံးဝဲန့ၣ်လီၤ. ဖဲဃုထီၣ်ဝဲဖဲ 2024 နံၣ်အခါန့ၣ် ဃုထီၣ်ဒၣ်ဃီ ပပာ်သူၣ်ပာ်သးဒိၣ်ဒိၣ်ဒံးဘၣ်, ပတပာ်သူၣ်ပာ်သးဒိၣ်ဒိၣ်ဒံးဘၣ် တဲဝဲ. တၢ်ဂ့ၢ်အံၤ တုၤမ့ၢ်ပသ့ၣ်ညါက့ၤတဘျီ ပဖုးဘၣ်မၤသးဒီး ပဝဲဒၣ် BGF, DKBA, PC တဖၣ်စ့ၢ်ကီး ပလီၢ်ကမၢကမၣ်စ့ၢ်ကီးလၢပှၤသ့ၣ်တဖၣ်အံၤ ဟးလံၣ်အီၣ်ပသ့တၢ်လၢထံဂုၤကီၢ်ဂၤ ထဲထဲအံၤန့ၣ်လီၤ. တဲဝဲဒၣ် တၢ်ဂ့ၢ်အံၤအဖီခိၣ် ထံဂုၤကီၢ်ဂၤဒီး ပဝဲဒၣ်ပဒိၣ် ပဝဲဒၣ် ပပဒိၣ်ပပှၢ်သုးမီၤစိရိၤဒီး ပဝဲ BGF တဖၣ် ပ plan လီၤဃာ်ဝဲတၢ်မၤအပတီၢ်န့ၣ် အိၣ်ဝဲသၢပတီၢ်လၢအမ့ၢ်ဝဲဒၣ် Plan A, Plan B ဒီး Plan C န့ၣ်လီၤ. တဲဝဲဒၣ် ဆၢကတီၢ်ခဲအံၤဒုး ပကစဲးပာ်ဖှိၣ်ဃုာ် Plan B တၢ်ဖံးတၢ်မၤဒီး Plan C လၢပပှၤလၢပရဲၣ်လီၤပာ်အိၣ်ဝဲ Plan သၢ Plan နီၤ ခီပညီအပှၤသ့ၣ်တဖၣ်အိၣ်ယံၤမးတဂ့ၤ ကမၤဟးဂီၤ ကြားဖြတ် အဂီၢ်န့ၣ် တဲဝဲဒၣ် န့ၣ် ကမၤဝဲသပှၢ်ကတၢၢ်လီၤ. ပသးဒီးပကစဲးကွံာ် ကြားဖြတ် တၢ်လီၢ်တုၤအရှဲအပျီကွံာ်ခဲလၢာ်န့ၣ်လီၤ. ပကမၤလီၤမၢ်ကွံာ် မၤရှဲကွံာ်လၢအသီအတီၢ်ပူၤန့ၣ်လီၤ. ခီပညီန့ၣ် ကမၤဝဲလၢအသီတီၢ်ပူၤလၢအပျးလီၤနီၤ မၤဝဲဒ်န့ၣ်လီၤ တဲဝဲဒၣ် လၢခံလၢလာ်န့ၣ် ကြားဖြတ် အံၤတအိၣ်ဝဲလၢၤနီတဘျီလၢၤဘၣ်အဂ့ၢ်န့ၣ် BGF ပှၤကတိၤတၢ်ပၢ နိုင်မောင်ဇော် မ့ၢ်စ့ၢ်ကီးပှၤလံၣ်တၢ်ပၢ ဇော်မဲလိအဖိခွါ နိုင်မောင်ဇော် တဲဝဲဒၣ်ဒ်န့ၣ်န့ၣ်လီၤ. ဇော်မင်းထွန်း ဖိခွါမ့ၢ်နီၤ ဇော်မင်းထွန်း အသးဒီး နိုင်မောင်ဇော် ဝဲမ့ၢ်နီၤ ဒီးအဝဲစံးစ့ၢ်ကီးဝဲဒၣ် BGF ကဘၣ်မၤဟးဂီၤမၤရှဲကွံာ် ကြားဖြတ် အံၤ မ့ၢ်ဒၣ်ဟီၣ်ခိၣ်ဒီဖျၢၣ်တၢ်ကိးသတြီ တၢ်ဆီၣ်သနံးအဃိလီၤ. ခီဖျိလၢ ဟီၣ်ခိၣ်ဒီဖျၢၣ်ပှၤကမျၢၢ်သ့ၣ်တဖၣ်တၢ်ကိးသတြီဒီး တၢ်ဆီၣ်သနံးအဃိလီၤ. တမ့ၢ်လၢထံကီၢ်တဘ့ၣ်ဘၣ်တဘ့ၣ် အတၢ်ဆီၣ်သနံးပှၤအဃိဘၣ်. ထံကီၢ်တအိၣ်နီတဘ့ၣ်စ့ၢ်ကီးလၢကဟဲဆီၣ်သနံးပှၤဘၣ်. ခီဖျိလၢဟီၣ်ခိၣ်ဒီဖျၢၣ်ပှၤဂီၢ်မုၢ် တၢ်ဘၣ်သးအဃိ ပဝဲဒၣ် BGF အံၤ ပဆၢတဲာ်လီၤပသးလၢပကရှဲပျီကွံာ် ကြားဖြတ် တၢ်မၤလီၢ်န့ၣ်လီၤ. တဲဝဲဒၣ်မ့ၢ်နီၤ အပူၤကွံာ် ပ plan လီၤဃာ် အပတီၢ်အိၣ်ဝဲဒၣ် A B C ပစးထီၣ်တ့ၢ်ဝဲဒၣ် A ဒုးဝံၤလံ ဒီးဖဲန့ၣ်အခါန့ၣ် အဝဲသ့ၣ်မၤသယုၢ်စီၤဝဲဟးသ့တၢ်လၢ မြဝတီ ဝ့ၢ်ပူၤဒီးနီၣ်က့ၤတရူးဒ်အံၤဒ်ဘၣ် အခီပညီဒုးမၢတရူးဟးတီတထၢၣ်တဖျၢၣ်ဟးကံၣ်ကံၣ်အီၤ တဲဝဲဒၣ်ဒ်န့ၣ် အခဲအံၤတဘျီန့ၣ် တဲဝဲဒၣ် ပကလဲၤထလၢကွံာ်ဝဲဒၣ် Plan B ဒီးပကစးထီၣ် direct လၢ Plan C ခီပညီပကမၤတုၤလၢအလံာ်အတီၤတုၤလီၤတီၤလီၤန့ၣ်လီၤ. ခီဖျိပကွၢ်တၢ်အံၤဒီး မ့ၢ်တၢ်ဆၢကတီၢ်တုၤဝဲသပှၢ်ကတၢၢ်လၢ ပကဘၣ်ရှဲပျီကွံာ် ကြားဖြတ် တုၤလံာ်တီၤလီၤ လီၤတံၢ်လီၤဆဲး ဘျ့ဘျ့လ့လ့က့က့ ဘျ့ဘျ့ဆှီဆှီတုၤဟါမၢ်ကွံာ်န့ၣ်လီၤ. တမ့ၢ်လၢကီၢ်အမဲရကၤ ဟဲမၤ ဟဲမၢပှၤ ဟဲဆီၣ်သနံးပှၤအဂ့ၢ်ဘၣ်. အမဲရကၤထုးထီၣ်လံာ်ထုးထီၣ်လဲၢ်အခါ ဘၣ်တဲာ်ဘၣ်တီၤလၢပကစးထီၣ်ပတၢ်ဖံးတၢ်မၤအခါန့ၣ်လီၤ. တဲဝဲဒၣ်မ့ၢ်နီၤ တမ့ၢ်စ့ၢ်ကီးတရူးတၢ်ဆီၣ်သနံးပှၤဘၣ်. တၢ်ဆၢကတီၢ်တုၤလၢပကဘၣ်မၤ ပတၢ်ဟူးတၢ်ဂဲၤအဆၢကတီၢ်အခါန့ၣ် မ့ၢ်ဒၣ်တၢ်ဘၣ်သဂၢၢ်တုၤဘၣ်ပှၤအတီၤန့ၣ်လီၤ. တဲဝဲဒၣ် ဘၣ်မနုၤလဲၣ်န့ၣ် ဘၣ်ဃးဒီးတၢ်လံၣ်အီၣ်လီအီၣ်စ့န့ၣ် ဟီၣ်ခိၣ်ဒီဖျၢၣ်စ့ၢ်ကီးပှၤတဘၣ်သးဘၣ် ပှၤတဘၣ်သူၣ်ဘၣ်သးစ့ၢ်ကီးဘၣ်. ပှၤအဲၣ်ဒိးဆီၣ်သနံးမၤလီၤမၢ်ဝဲကိးဂၤဒဲးန့ၣ်လီၤ. တုၤမ့ၢ်ပသ့ၣ်ညါဘၣ်က့ၤ ဟီၣ်ခိၣ်ဒီဖျၢၣ်ထံဂုၤကီၢ်ဂၤ ပှၤကလုာ်အါဖုအါဂၤ ဘၣ်တူၢ်ဘၣ်သဂၢၢ်ဘၣ်ဒီးတၢ်လံၣ်အီၣ်လီအီၣ် ကြားဖြတ် အံၤအဃိဒီး လၢခံပသ့ၣ်ညါက့ၤစ့ၢ်ကီးတၢ်ဂ့ၢ်လၢပှၤလီၢ်ခံန့ၣ်လီၤ. လၢအပူၤကွံာ်ပတသ့ၣ်ညါစ့ၢ်ကီးဘၣ်. ပသ့ၣ်ညါက့ၤတၢ်ဂ့ၢ်အံၤ တၢ်မၤဝဲအံၤန့ၣ် တကြၢးတဘၣ်ဘၣ်ဒီး ပှၤသ့ၣ်တဖၣ်အံၤန့ၣ် ပဘၣ်မၤလီၤမၢ်မၤတဲာ်လီၤ မၤလီၤမၢ်တဲာ်တဲာ်ဖျုဖျု တုၤလံာ်လီၤတီၤအဂ့ၢ် တုၤလၢလီၤမၢ်ပကဘၣ်ရှဲပျီန့ၣ် BGF ပှၤလံၣ်တၢ်ပၢပှၤကတိၤတၢ်ပၢ နိုင်မောင်ဇော် စံးဝဲဒၣ်န့ၣ်လီၤ. တၢ်ဂ့ၢ်အံၤစးထီၣ်ဖဲတရူး mafia ခိၣ်လၢအမ့ၢ်ဝဲဒၣ် ရှင်းကျိုင်းကျိုင်း လၢအဒုးအိၣ်ထီၣ်ဝဲရွှေကုက္ကိုဝ့ၢ်သီတဂၤအံၤ လၢတၢ်ကမၣ်အိၣ်စ့ၢ်ကီးလၢအဝဲသူၣ်ထီၣ်ဘှီထီၣ်ဝဲ ကြားဖြတ် တၢ်လံၣ်အီၣ်လီလၢဟီၣ်ခိၣ်ဒီဖျၢၣ်တဂၤအံၤန့ၣ် ဘၣ်တၢ်ဖီၣ်ချုးအီၤလၢကီၢ်ကၠီၣ်တဲၣ်ဝံၤအလီၢ်ခံ ဆၢကတီၢ်ဖဲလါ November 12 သီ 2025 အနံၣ် ကၠီၣ်တဲၣ်တကပၤကရီအးလီၤကဒါက့ၤဝဲဒၣ်ဆူတရူးထံကီၢ်ပဒိၣ်အစုပူၤဝံၤဒီး ဒ်န့ၣ်အသိးကီၢ်အမဲရကၤပဒိၣ်တကပၤစ့ၢ်ကီး ထုးထီၣ်ပာ်ဖျါထီၣ်ဝဲ ဘၣ်ဃး BGF ပှၤမၤသကိးတၢ်ဘူးဘူးတံၢ်တံၢ် လၢအမ့ၢ်ဝဲ DKBA ခိၣ်နၢ်ဒိၣ်ထီလွံၢ်ဂၤ လၢတၢ်ပၣ်ဃုာ်ပၣ်ဂီၢ်လၢတၢ်မၤဝဲဒၣ် ကြားဖြတ် တၢ်ဖံးတၢ်မၤအဖီခိၣ်, ဒီးတၢ်ကပတုာ်ကွံာ်ဝဲမုၢ်ကျိၤဝဲၤကွာ် တၢ်ဟူးတၢ်ဂဲၤသ့ၣ်တဖၣ် တၢ်ဖံးတၢ်မၤသ့ၣ်တဖၣ်အကျိၤအကျဲန့ၣ်, ဒီးအမဲရကၤတကပၤစ့ၢ်ကီး ကရၢကရိထီၣ်ဝဲဒၣ်ဘၣ်ဃးဝဲဒၣ်ဒီး သုးကရူၢ်လီၤဆီလၢပှၤကဒုးလီၤမၢ်ကွံာ်ဝဲဒၣ် ကြားဖြတ် အပှၤသ့ၣ်တဖၣ်လၢကနုာ်လီၤဟူးဂဲၤအဂီၢ်စ့ၢ်ကီး ကတဲာ်ကတီၤထီၣ်ပာ်ဝဲဝံၤလံအဃိ, ဖဲအမဲရကၤဘိးဘၣ်ရၤလီၤဖဲန့ၣ်ဝံၤတဘျီဃီအခါန့ၣ် တၢ်ဂ့ၢ်အံၤ ကိၢ်ကိၢ်လၢၤလၢၤဟူထီၣ်အဃိ BGF နိုင်မောင်ဇော် နာ်က့ ကရီကူးဝဲဒၣ်ကၠီၣ်တဲၣ်ပှၤမၤတၢ်ကစီၣ်သ့ၣ်တဖၣ်ဒီးတဲဝဲလၢကမၤလီၤမၢ် ကြားဖြတ် စ့ၢ်ကီးန့ၣ်လီၤ. အဝဲန့ၣ်ရှဲလီၤ စ့ၢ်ကီးန့ၣ်လီၤ. ဒီးတၢ်ဂ့ၢ်န့ၣ်ကွဲးဒၣ်ဒ်လဲၣ်နီၤ, တၢ်နီၢ်နီၢ်တခီန့ၣ် ဒ်ထံဂုၤကီၢ်ဂၤပှၤဟူးဂဲၤပ့ၢ်ဆါတၢ်ဃိထံဝဲအသိးန့ၣ်, သ့ၣ်ခီပညီန့ၣ် တၢ်ဆိကမိၣ်ဝဲဒၣ်စူးကိၣ်ကိၤန့ၣ် ဖးဘံၣ်ဖးဘၢလံမ့ၢ်နီၤ, ပှၤဃိသ့ၣ်ညါဒီးစူးကိၣ်ကိၤဝ့ၢ်သီန့ၣ် တဲဝဲဒၣ် ဟီၣ်ကဝီၤတၢ်လီၢ်ဖဲန့ၣ် တၢ်သ့ၣ်ညါဝဲလၢသုးမီၤစိရိၤဒီး BGF တဖၣ်န့ၣ် နုာ်လီၤဟံးန့ၢ်တၢ်ဘံၣ်တၢ်ဘၢ စီၤလီၤပာ်အသုးတၢ်ဘံၣ်တၢ်ဘၢအိၣ်ဝဲဒၣ် တဲာ်တဲာ်ဖျုးဖျုးဝံၤလံန့ၣ်လီၤ. ဖဲအနၢ်ဟူဝဲ ပှၤကထုးထီၣ်ပှၤကနုာ်လီၤန့ၢ်န့ၢ် ပှၤကမၤကၠါဖၠးတၢ်မၤန့ၣ် လၢန့ၣ် BGF သုးမီၤစိရိၤနုာ်လီၤဟံးဘၣ်တၢ်လီၢ်ဖြးကနၣ်ဝံၤလံမ့ၢ်နီၤ, န့ၣ်တၢ်သ့ၣ်ညါဘၣ်ဝဲလီၤ. ဒီးကီၢ်ဆၢတၢ် ဒီးကီၢ်ဆၢတက ဒီးဆၢကတီၢ်ခဲအံၤ ထုးဝဲတၢ်ဆၢကတီၢ်ဒီးမၤဟးပိၢ်ဖးထီၣ်ဝဲဒၣ်ခံခံဖၣ် ဒီးမၤဘၣ်ဒီမၤဘၣ်ဒိဝဲဒၣ်ဒ်အံၤဒ်နုၤ ထီၣ်ဘးဝဲဒၣ်လၢအနွံလံ တၢ်ခဲလၢာ်န့ၣ် တလီၤဆီတၢ်နီတမံၤဘၣ်. ဆၢကတီၢ်ခဲအံၤခံခံဖၣ်န့ၣ် တၢ်လီၢ်လၢမၤဟးဂီၤဝဲန့ၣ် မၤဟးဂီၤဝဲတဆံးတက့ၢ်လီၤ. ဟးမၤဟးဂီၤဝဲ ဆွဲဘိ ဆွဲဘိသ့ၣ်တဖၣ် ဒီးတၢ်လီၢ်လၢအဃးနါပှၤတသူလၢၤဘၣ်သ့ၣ်တဖၣ်န့ၣ်လီၤ. မ့မ့ၢ်တၢ်လီၢ်လၢအရ့ဒိၣ်သ့ၣ်တဖၣ်န့ၣ် အိၣ်ဒၣ်တၢ်ဒ်လီၢ်လီၢ်အသိးန့ၣ် တၢ်သ့ၣ်ညါဝဲန့ၣ်လီၤ. လၢဟီၣ်ခိၣ်ဒီဖျၢၣ်အကိးမ့ၢ်တၢ်ပာ်ပနီၣ်ဒီး ကီၢ်အမဲရကၤဒီးတရူးစ့ၢ်ကီး ပာ်ပနီၣ်ဝဲဒၣ် ကၠၢဖၠးတၢ်ဖံးတၢ်မၤလၢအအိၣ်သူၣ်လီၤအသးလၢ ကီၢ်ပယီၤဒီးကီၢ်ကၠီၣ်တဲၣ်အကီၢ်ဆၢဖဲရၤမတံဟီၣ်ကဝီၤန့ၣ် မ့ၢ်ဝဲဒၣ် BGF မ့ၢ်ပှၤလၢအတီခိၣ်ရိၣ်မဲဒီး DKBA ဒီး PC သ့ၣ်တဖၣ် မ့ၢ်ပှၤလၢပၣ်ဃုာ်ပၣ်ဂီၢ်ဝဲန့ၣ် တၢ်မၤနီၣ်ပူၤအိၣ်ဝဲဒၣ်လီၤတံၢ်လီၤဆဲးန့ၣ်လီၤ. ပမ့ၢ်က့ၤကွၢ်ကဒါလၢ အဝဲနၢ်မီၤစီၤန့ၣ် အလံာ်မျိုးတဲတမျိုးမ့ၢ်နီၤ, သနာ်က့ ပမ့ၢ်က့ၤကွၢ်ကဒါအသ့ၣ် case case ကလီၤဝါကိးဝဲဒၣ်နီၤ, တပတီၢ်ဘၣ်တပတီၢ်လၢအဝဲသ့ၣ်စံးဆၢတၢ်ဒီးကတိၤတၢ်သ့ၣ်တဖၣ်န့ၣ် ပမ့ၢ်က့ၤပာ်ဖှိၣ်တပတီၢ်တပတီၢ်န့ၣ် ဒ်အဝဲတ့ဝ့န့ၣ်တဲတမံၤလီၤ. လၢညါတ့ဝ့တဲလဲၣ် ဟဲအိၣ်လၢပကီၢ်ပူၤဒီးဟဲမၤကသ့ဒ်လဲၣ်မ့ၢ်ဧါ, န့ၣ်တဲဝဲတမံၤလီၤ. ဒီးလၢမီၤဆံၣ်သူလၢညါတဲတမံၤစ့ၢ်ကီးလီၤမ့ၢ်နီၤ. ဒီးခဲခဲန့ၣ် နၢ်မီၤစီၤအတၢ်ကတိၤဝဲအံၤန့ၣ် အဝဲဆိကမိၣ်န့ၣ် ဟဲခီဖျိလၢမီၤဆံၣ်သူလီၤ. ဘၣ်မနုၤဃိလဲၣ် တၢ်လၢနၢ်မီၤစီၤန့ၣ် အဝဲမ့ၢ်ကတိၤတၢ်န့ၣ် အဝဲဟဲသးတဖျၢၣ်ဃီဒ်သိးမီၤဆံၣ်သူကတိၤတၢ်လီၤ. အတၢ်ဂ့ၢ်တၢ်ကျိၤဒ်သိးသိးလီၤ. လၢညါမီၤဆံၣ်သူန့ၣ် တဲဝဲဒ်အံၤလီၤမ့ၢ်နီၤ, ပတသ့ၣ်ညါဘၣ်ပှၤသ့ၣ်တဖၣ်အံၤဒ်နုၤဒ်နုၤ, ဒ်သိးပလိၣ်ဘၣ်လၢဟီၣ်ကဝီၤတၢ်ဒိၣ်ထီၣ်ထီထီၣ် ခီဖျိလၢမီၤဆံၣ်သူတအဲၣ်ဒိးမၤသီၣ်ကလုၢ်အါလၢၤဘၣ်. မ့ၢ်မၤသီၣ်ဒီး မ့ၢ်မၤသီၣ်ဒီးဝဲပကဲဒီးမုၢ်အံၤလီၤမ့ၢ်နီၤ, ဒ်န့ၣ်မ့ၢ်နီၤ. အဃိန့ၣ် အဝဲ plan တ့ၢ်ဝဲနၢ်မီၤစီၤ, နၢ်မီၤစီၤဒ်န့ၣ် ခိးလံၣ်တၢ်မ့ၢ်နီၤ, ဒ်န့ၣ်မ့ၢ်နီၤ. ခီပညီန့ၣ် plan ဘၣ်ဝံၤလံ တၢ်လၢကမၤဟးဂီၤဒီး အခးတီၢ်လီၤပှီၢ်ပှၤသိးကမျၢၢ်ဟံၣ်သဲး, ခးဒွဲၣ်ဒီးပှၤကမျၢၢ်ဟံၣ်သဲးယါန့ၣ်လီၤမ့ၢ်နီၤ, တၢ်မၤတၢ်ကူၣ်န့ၣ်အိၣ်ဒၣ်န့ၣ်လီၤ. ဒီး မ့မ့ၢ်က့ၤကွၢ်ကဒါက့ၤလၢဖဲကီၢ်အမဲရကၤနီၤ ထုးထီၣ်ဝဲ ပကတဲလၢဖုၣ်လီၤမ့ၢ်နီၤ, ကီၢ်အမဲရကၤပဒိၣ်ပပှၢ်တဖၣ်ထုးထီၣ် ဘိးဘၣ်ရၤလီၤဝဲလၢတၢ်ကစီၣ်သနံးဝဲဒၣ် ကၠါဖၠးဒိၣ်ဒိၣ်မုၢ်မုၢ်ဆၢကတီၢ်န့ၣ်လၢ DKBA အကၠိပၠိၣ် အဝဲသုးဂ့ၢ်ဝီခိၣ်အမနုၤလဲၣ် အဝဲဒၣ်မၣ်စါအီၤတဲဝဲဒၣ်ယၤလၢမ့ၢ်နီၤ, တဲဝဲ တရုတ်ဖိအားလည်း ခံရတယ် အမေရိကန်ဖိအားလည်း ခံရတယ် ဘၣ်နီၤ, တဲဝဲဒ်န့ၣ်မ့ၢ်နီၤ. အခီပညီန့ၣ် တရူးဆီၣ်သနံးဒီးဘၣ်တူၢ်, အမဲရကၤဆီၣ်သနံးဒီးဘၣ်တူၢ်န့ၣ် ဖျါလံမ့ၢ်ဖဲန့ၣ်မ့ၢ်နီၤ. ခီပညီန့ၣ် ပှၤမၤလီၤအဲၣ်အသးမ့ၢ်နီၤ. ခီပညီတၢ်မၣ်စါအီၤဒ်နီၤ တရုတ်ဖိအားလည်း ခံရတယ် အမေရိကန်ဖိအားလည်း ခံရတယ် ဘၣ်နီၤ, သူက ခံရကျယ်ကိုပြီး မၣ်စါအီၤအဂၤဒီးမ့ၢ်နီၤ. အခီပညီဒ်န့ၣ် မ့ၢ်တဲတၢ်ကတိၤလၢအရၢၢ်န့ၣ်မ့ၢ်နီၤ. အဃိသတးဒီး ဒ်န့ၣ်အသိးစ့ၢ်ကီး မ့ၢ်က့ၤကွၢ်လၢနၢ်မီၤစီၤတဲအီၤဒ်န့ၣ် ခီပညီအဝဲအဲၣ်ဒိးမၤပူၤသးအံၤမ့ၢ်နီၤ, အဲၣ်ဒိးမၤပူၤသးဟ့ၣ် တၢ်တခါတမ့ၢ်လၢပှၤဆီၣ်သနံးဘၣ်, တၢ်နီၢ်နီၢ်တခီန့ၣ် အဝဲသ့ၣ်ညါဝဲလၢထးဒ်ပှၤကပၢၤဝဲသ့ၣ်မ့ၢ်နီၤ, ကျဲန့ၣ်ကတၢၢ်ထီၣ်ဃုထီၣ်ကျဲနီၤ. ဒီးခံမံၤတမံၤန့ၣ် တၢ်အဆၢန့ၣ်ဖျါထီၣ် ဖဲ အဝဲဒၣ် မ့ၢ် online န့ၣ် အတၢ်ဟဲလၢဝ့ၢ်ဖၣ်အၣ်ဆၢကတီၢ်ခါန့ၣ် အတဲဒိးဝဲဒၣ်လၢ BGF သ့ၣ်လဲၤမၤစိးဘၣ် လဲၤဘၣ် DKBA လဲၤမၤစိးဘၣ် ခီပညီန့ၣ် နသုတၢ်ဂ့ၢ်န့ၣ်သုရှဲဝံၤလီၤ. သုမၤမ့ၢ်သ့ဒီးသ့လီၤ, တဘၣ်ဃးဒီးပှၤဘၣ်ဒ်န့ၣ်. ခီပညီနသုမၤမ့ၢ်သ့ဒီး ပအီၣ်ဘၣ်ပီၤသုခံ, သုမၤမ့ၢ်တသ့ဘၣ်ဒီးသုကစၢ်တူၢ်, မ့ၢ် online န့ၣ် မၤဝဲသ့ၣ်ဒ်န့ၣ်အဃိန့ၣ်နီၤ. အခဲအံၤဒ်န့ၣ် အဝဲသ့ၣ်အီၤဒ်န့ၣ် လၢကဟံးဒီးခီၣ်တဃာ်လၢ အ့ၣ် ပဝဲဒၣ်ပကထီဒါသုးမီၤစိရိၤ မ့ၢ်မၤဝဲဒ်န့ၣ်နာ်က့ တၢ်နာ်န့ၢ်အဝဲသ့ၣ်တအိၣ်လၢၤဘၣ်. ဒီးတၢ်နာ်န့ၢ်အဝဲသ့ၣ်တအိၣ်လၢၤဘၣ်ဒီး အဝဲသ့ၣ်မ့ၢ်ဘၣ်ကွၢ်ဆၢၣ်မဲာ်လၢတၢ်ဒုးတၢ်ယၤတကပၤအီၤန့ၣ် ခီပညီအဝဲသ့ၣ်ဟံၣ်ဃီဒိၣ်ထီ ဝ့ၢ်ဒိၣ်ဝ့ၢ်တၢၤတဖၣ်န့ၣ် တူၢ်ဃာ်ဝဲတကဲဘၣ်နီၤ. ခီပညီလၢအတၢ်အိၣ်တၢ်ဂၤတၢ်လၢမၤဘၣ်ဝဲသ့ၣ်တဖၣ်မ့ၢ်နီၤ. တၢ်သ့ၣ်တဖၣ်န့ၣ် တၢ်လၢအလဲၤသးဒ်န့ၣ် ဒီပုၢ်ဒီဝဲၢ် အခါဘၣ်န့ၣ် အကစၢ်ဒၣ်ဝဲက့ၤ ဘၣ်ကဒါက့ၤဝဲသ့ၣ်လီၤမ့ၢ်နီၤ. အဃိန့ၣ် ပအဲၣ်ဒိးတဲလၢဖုဒ်န့ၣ် အဃိသတးဒီး နၢ်မီၤစီၤတၢ်ကတိၤသ့ၣ်တဖၣ်အံၤန့ၣ် ဒီပုၢ်ဒီဝဲၢ်မ့ၢ်နီၤ အဝဲယဆိကမိၣ်လၢဒီပုၢ်ဒီဝဲၢ်လၢအမၤကၠီၣ်တဲၣ်တၢ်ကစီၣ်သ့ၣ်တဖၣ်ဒီးကပာ်ဖျါကအိၣ်လီၤ. အတၢ်စံးတၢ်ကတိၤဝဲဒ်ပှၤဂၤမ့ၢ်နာ်နနာ်မ့ၢ်နီၤ အဝဲန့ၣ် နမ့ၢ်လဲၤနာ်တဂၤဒံးဘၣ်ဒီး နကနာ်န့ၢ်ဒံးအဝဲ BGF ဒံးမ့ၢ်နီၤ အဝဲန့ၣ် အဝဲလံၣ်ဝဲလီဝဲဒ်န့ၣ်မ့ၢ်နီၤ ခီပညီဒီးအဝဲတဲပှံၤတဲပူၤခိၣ်သၣ်ဃံဒ်န့ၣ်မ့ၢ်နီၤ. OK ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်မ့ၢ်နီၤ မ်သု တၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်ဒီးသုစူၢ်သုနာ်ဆိလၢ်လၢ် ကလဲၤတၢ်ဒီးသုကဖံးကမၤသုထီဘိဒ် မ့ၢ်တၢ်ဆၢဂ့ၤဘၣ်သုအါလီၤ. တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢခဲအံၤလၢ